ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်, ယဟံးန့ၢ်ဝဲဒၣ်တၢ်ကစီၣ်လၢ Matichon Online အတၢ်ကစီၣ်, အဝဲကွဲးလီၤတၢ်ကစီၣ်ခိၣ်တီလၢယိၤကျိာ် တဲဝဲဒၣ် ทหารกะเหรี่ยงบุกยึดโรงพักทหารเมียนมา ดับสามนาย กองทัพพม่าทิ้งระเบิดใส่ชาวบ้านเจ็บห้า เข้ามารักษาในไทย အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တဲဝဲဒၣ်လၢကညီသုးပာ်ဖှိၣ်သ့ၣ်တဖၣ် မၤန့ၢ်ကွံာ်ဝဲပယီၤအပၢၤကီၢ်ရူၢ် ဒီးပယီၤသုးသံဝဲဒၣ်သၢဂၤန့ၣ်လီၤ. ဒီးတၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢပယီၤသုးန့ၣ်ဒီး ခးလီၤဝဲဒၣ်ကျိဖးဒိၣ်န့ၣ် ဘၣ်ဒိဝဲဒၣ်ပှၤသဝီဖိယဲၢ်ဂၤ, ဒီးပှၤယဲၢ်ဂၤအံၤန့ၣ် ဘၣ်တၢ်ဟဲကူစါယါဘျါအီၤလၢယိၤကီၢ်န့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်ခိၣ်တီ တၢ်ကစီၣ်ကွဲးလီၤဝဲဒၣ်ဖဲ6/7/2025 ဖဲဂီၤခီအနၣ်ရံၣ် 10:46 ပနံးန့ၣ်လီၤ. တနံၤညါယပၢထီၣ်စဲးခံတစဲးဖိ, တနံၤညါယလဲၤဟ့ၣ်တၢ်မၤစၢၤ ယဟဲကတုၤခါအံၤလီၤ. မ့မ့ၢ်လၢတၢ်မၤစၢၤအတၢ်ဂီၤမူန့ၣ်ဒီး ယတရၤလီၤဒံးဘၣ်, ယဆိကမိၣ်သးယကမၤဆိတၢ်ကစီၣ်တခါအံၤဝံၤမး, ဒီးယကရၤလီၤတၢ်လဲၤဖံးစၢၤမၤစၢၤအတၢ်ဂီၤမူန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ် ဆူမဲာ်ညါ တဲဝဲဒၣ်ဖဲတၢ်တနံၤညါအံၤ ဖဲ6/7/2025 န့ၣ် ပှၤမၤတၢ်ကစီၣ်ပာ်ဖျါထီၣ်ဝဲဒၣ်တၢ်အိၣ်သး လၢထံဆၢကီၢ်ဆၢ လၢတၢ်ဒုးတၢ်ယၤ တဲဝဲဒၣ်လၢကညီသုးပာ်ဖှိၣ် လၢအပာ်ဝဲဒၣ် KNLA ဒီး KNDO ပာ်ဖှိၣ်ထီၣ်လိာ်ဝဲဒၣ်အသးဒီး PDF သ့ၣ်တဖၣ် ခးလီၤဝဲဒၣ်အသးဒီးပယီၤသုး လၢတၢ်လီၢ်န့ၣ်ဒီး ပယီၤ အတၢ်တိာ်ကျဲၤအသုး ဖဲ ယိၤဒုးယိၤကွဲးဒၣ်လၢထံသၢလဲၣ်မး ဘၣ်ဆၣ်နာ်က့ဒီးန့ၣ်ဒီး လၢကညီဒုးကိးဝဲဒၣ်ဖဲဝီၤလ့ၤ ပယီၤအသုးကလၢၤန့ၣ်လီၤ. လိးလီၤသးဒီးယိၤအသဝီကိးဝဲဒၣ်ဝါလ့ၣ်နုာ် တဲဝဲဒၣ်တၢ်ဒုးန့ၣ်ဒီး ဒုးဝဲဒၣ်လိာ်သး ဆူၣ်ခံကပၤလၢာ်လီၤ တဲဝဲဒၣ်စံးကန့ၣ် ဒီးသူဝဲဒၣ်ကလံၤကျါအတၢ်ဒုး ဒီးသူစ့ၢ်ကီးဝဲဒၣ်လၢခိသူခိၣ်အတၢ်ဒုးန့ၣ်လီၤ. ဒီးတၢ်ကစီၣ်န့ၣ် ကွဲးကဒီးဝဲဒၣ်တဲဝဲဒၣ်လၢ တၢ်အိၣ်သးခါခါအံၤန့ၣ် တဲဝဲဒၣ်လၢကညီသုးပာ်ဖှိၣ်သ့ၣ်တဖၣ်န့ၣ်ဒီး အသုဝဲနုာ်လီၤခးဝဲဒၣ် ပယီၤအပၢၤကီၢ်ရူၢ် ဒီးဖဲဝီၤလ့ၤန့ၣ် ဝံၤဘျီန့ၣ် တၢ်ကစီၣ်တဲဝဲဒၣ်လၢအဝဲ မၤန့ၢ်ကွံာ်ဝဲဒၣ်ပၢၤကီၢ်ရူၢ်တဖျၢၣ်အံၤတဲဝဲ အဃိသတးဒီးန့ၣ်ဒီး တဲဝဲဒၣ်ပယီၤသုးန့ၣ် သံဝဲဒၣ်သၢဂၤ ဒီးလၢအဂုၤအဂၤသ့ၣ်တဖၣ်န့ၣ်ဒီး စံၣ်ဝဲဒၣ်က့ၤပာ်ဖှိၣ်က့ၤအသး လၢတၢ်ကိးပူၤန့ၣ်လီၤ. ယိၤကျိာ်ကွဲးဝဲဒၣ်ကကအံၤ တဲဝဲဒၣ် ล่าสุดทหารกะเหรี่ยงบุกโจมตีและยึด สภ.วาเล่ ที่มีทหารเมียนมามาดูแลแทนตำรวจ ทำให้ทหารเมียนมาเสียชีวิตสามนาย ส่วนที่เหลือหลบหนีไปรวมตัวกันที่ค่ายเมียนมา ลึกจากชายแดนไทยประมาณ1 กิโลเมตร တဲဝဲဒၣ်လၢ ပၢၤကီၢ်ရူၢ်တဖျၢၣ်အံၤန့ၣ် ပၢၤကီၢ်တအိၣ်လၢၤဘၣ်. ပယီၤသုးဟဲဟံးန့ၢ်ကွံာ်ဝဲ ဒီးဟဲဟံးက့ၤဝဲဒၣ်တၢ်ဘံၣ်တၢ်ဘၢလၢ ရူၢ်တဖျၢၣ်အံၤန့ၣ်အပူၤတဲဝဲ အဃိသတးဒီးပှၤကညီသုးလဲၤခးအီၤဒီး အဝဲပသံတ့ၢ်လၢ ပၢၤကီၢ်ရူၢ်ပူၤသၢဂၤတဲဝဲ မ့မ့ၢ်လၢအဂၤဖးန့ၣ်ဒီး စံၣ်ဝဲဒၣ် လဲၤပာ်ဖှိၣ်က့ၤဝဲဒၣ်အသးလၢ အသုးကလၢၤဖဲလဲၣ်တီၤလၢသ့ၣ်ညါဘၣ်တဲဝဲ ကၠီၤကၠိလိာ်သးဒီးထံဆၢကီၢ်ဆၢ ကဘၣ်ဝဲဒၣ်1 ကံလိန့ၣ်လီၤ.အဝဲန့ၣ်ဒုး သီၣ်ဘၣ်ယၤ တၢ်မၤန့ၢ်ပၢၤကီၢ်ရူၢ်တဖျၢၣ်န့ၣ် သီၣ်ဘၣ်ယၤမး ဒ်သိးဒီးယနၢ်ဟူပှၤတဲန့ၣ် ဘၣ်ယၤလၢမဟါတနံၤလံ. ဘၣ်ဆၣ်နာ်က့ဒီး ယိၤအတၢ်ကစီၣ်ပိာ်ကွဲးလီၤဝဲဒၣ် ဖဲတၢ်တနံၤညါအံၤလီၤ. ဝံၤဘျီန့ၣ် တဲဝဲဒၣ်လၢ ကဘီယူၤ Y12 လၢပယီၤသူဝဲဒၣ်န့ၣ်ဒီး ယူၤထီၣ် ဟဲတၢၤလီၤကဒီးဝဲဒၣ်မ့ၣ်ပိၢ် ဝးဝးဝဲဒၣ် ထံသၢလဲၣ် ပယီၤအသုးကလၢၤဖဲန့ၣ်န့ၣ်လီၤ. အဃိန့ၣ် တဲဝဲဒၣ်ပှၤသဝီဖိလၢအအိၣ်လၢ ဒူသဝီဖဲန့ၣ်န့ၣ်ဒီး ဘၣ်ဒိကဒီးဝဲဒၣ်ဒီးပယီၤ အကျိဖးဒိၣ်အက့အခီသ့ၣ်တဖၣ်န့ၣ် ယဲၢ်ဂၤ ဒီးပှၤယဲၢ်ဂၤအံၤန့ၣ် တဲဝဲဒၣ်ပှၤဘၣ်ဟဲဆှၢအီၤ လၢယိၤကီၢ်အတၢ်ဆါဟံၣ်လၢဖိဖြး တကပၤန့ၣ်လီၤ. အဃိသတးဒီးန့ၣ်ဒီး ယိၤန့ၣ် အဝဲပာ်ဖှိၣ်က့ၤဝဲဒၣ် တဲဝဲဒၣ်လၢတၢ်ဒုးတၢ်ယၤလၢအကဲထီၣ်ဝဲဒၣ်အသး လၢတၢ်ဆၢကတီၢ်သၢသီအပူၤန့ၣ် တၢ်ဆၢကတီၢ်သၢသီ အဝံသးစူၤစးထီၣ်လၢလါထီၣ်သၢသီတဲဝဲဒၣ် တုၤဝဲဒၣ်လၢ တနံၤညါအံၤန့ၣ် တဲဝဲပှၤသဝီဖိန့ၣ်ဒီးသံဝဲဒၣ်ခံဂၤ ဘၣ်ဝဲဒၣ်ဒီးပယီၤအကျိဖးဒိၣ်အက့သ့ၣ်တဖၣ်န့ၣ် ဝံၤဘျီန့ၣ်ဒီးဘၣ်ဒိအဂၤတဆံ မ့မ့ၢ်လၢကညီသုးတကပၤဃီန့ၣ်ဒီး တဲဝဲဒၣ်ဘၣ်ဒိစ့ၢ်ကီးဝဲဒၣ်ခံဂၤ ဖဲအဝဲလဲၤနုာ်လီၤခးဝဲဒၣ်ပယီၤအပၢၤကီၢ်ရူၢ် ဖဲပယီၤသုးသံသၢဂၤအလီၢ်အံၤန့ၣ်လီၤ. ပယီၤဒီးသုးအသံဝဲဒၣ်သၢဂၤလၢတၢ်လဲၤခးဝဲဒၣ်ပၢၤကီၢ်ရူၢ်တဘျီညါအံၤ ဘၣ်ဆၣ်နာ်က့ဒီး တဲဝဲဒၣ်ပပှၤဘၣ်ဒိစ့ၢ်ကီးဝဲဒၣ်ခံဂၤလၢယီၢ်ဘၣ်ဝဲဒၣ် ပယီၤဒိးလီၤဃာ်မ့ၣ်ပိၢ်န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢပှၤမၤတၢ်ကစီၣ် အဝဲကွဲးဖျါထီၣ်ဝဲဒၣ်ကကးအံၤ လၢပယီၤသုးတကပၤဃီန့ၣ်ဒုး ခးလီၤဝဲဒၣ်အကျိဖးဒိၣ် 120 မမ န့ၣ် သီၣ်မးတထြုးတထြီၣ်ကလာ်လီၤ တဲဝဲဒၣ်လၢလီၢ်ကဝီၤဖဲဖဲန့ၣ်န့ၣ် ခးဖျိးကွံာ်ဝဲဒၣ်ပှၤကညီသုး လၢအအိၣ်လၢလီၢ်ကဝီၤဘူးဘူးဖဲန့ၣ်သ့ၣ်တဖၣ်တဲဝဲ ခီပညီန့ၣ် ခးပျံၤခးဖုးဝဲဒၣ်ပှၤကညီသုးဒ်သိးဒီးအတၢ်သုတဟဲမၤဘူးအီၤတဂ့ၤအဂီၢ်န့ၣ်လီၤ. မ့မ့ၢ်လၢတၢ်အကီၢ်ရ့ၣ်အဝဲဒၣ် ဆီလီၤဃာ်ဝဲဒၣ် center လၢအဝဲခိးကွၢ်ဟုၣ်ကွၢ်စူၣ်ဝဲဒၣ်တၢ်အိၣ်သး လၢအကဲထီၣ်သးဆၢကတီၢ်နၣ်ရံၣ် လၢဆၢကတီၢ်နၣ်ရံၣ်ခါခါအံၤ အဝဲပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်တၢ်ဒုးတၢ်ယၤလၢအကဲထီၣ်ဝဲဒၣ်အသးလၢ ကညီသုးပာ်ဖှိၣ်ဒီးပယီၤသုးအဘၢၣ်စၢၤလၢဖိဖြၣ်အတၢ်ပၢ စးထီၣ်ဝဲဒၣ်လၢလါထီၣ် 4 သီဒီး 5 သီ ဖဲအပူၤကွံာ်လၢကၠီၤကၠိလိာ်သးဒီးယိၤကီၢ် 3 ကံလိအံၤန့ၣ် တဲဝဲဒၣ်လၢတၢ်ဒုးတၢ်ယၤတဘျီညါအံၤ တၢ်ဘၣ်ဒိဘၣ်ထံးတုၤဃီၤလၢယိၤကီၢ်တအိၣ်နီတမံၤဘၣ် ဒီးတၢ်ဟးဂူာ်ဟးဂီၤသ့ၣ်တဖၣ်စ့ၢ်ကီး တအိၣ်နီတမံၤဘၣ် တဲဝဲ. အဃိသတးဒီးန့ၣ်ဒီး မ့မ့ၢ်လၢပှၤစံၣ်တၢ်ဒုးဃီန့ၣ် ခါခါအံၤဃီန့ၣ်ဒီး အဝဲ center တခါပာ်ဖျါဝဲဒၣ်တဲဝဲခါခါအံၤ ပှၤဟဲစံၣ်တၢ်ဒုးန့ၣ် အိၣ်ဝဲဒၣ်အဂၤ 408 ဂၤလံ. 408 ဂၤအံၤန့ၣ်ဒီး ဘၣ်တၢ်ပာ်အီၤလၢတၢ်လီၢ်ခံတီၤ လၢပှၤသထ့အကိတီၤတတီၤ ဝံၤဘျီန့ၣ်ဒီး အဝဲတတီၤန့ၣ်ကိးဝဲဒၣ် สหกรณ์การเกษตร လၢယိၤအပဒိၣ်တၢ် အကိတီၤတတီၤ အိၣ်ဝဲဒၣ်လၢဖိဖြၣ်အတၢ်ပၢန့ၣ်လီၤ. ဘၣ်တၢ်လဲၤပာ်ဖှိၣ်ဃာ်ပှၤလၢ အဟဲစံၣ်ဝဲဒၣ်ပှၤ 408 ဂၤအံၤ လၢတၢ်လီၢ်ခံတီၤန့ၣ်လီၤ. ဝံၤဘျီန့ၣ်ဒီး လၢယိၤသုးဖးကံၣ်ကိးဝဲဒၣ် กองกำลังนเรศวร အဝဲလူၤပိာ်ထွဲစ့ၢ်ကီးဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤစ့ၢ်ကီး တၢ်ဒုးတၢ်ယၤတဘျီညါအံၤ အသုဝဲသ့ၣ်တဖၣ်န့ၣ်ဒီး အိၣ်ကတဲာ်ကတီၤဃာ်အသး လၢတၢ်ဒုးတၢ်ယၤတဘျီညါအံၤ ပၣ်ဃုာ်စ့ၢ်ကီးဝဲဒၣ်ဒီး เฉพาะกิจราชมนู အသုးသ့ၣ်တဖၣ်စ့ၢ်ကီး တဲဝဲဒၣ်အသုဝဲဆီလီၤဝဲဒၣ်အသုးလၢထံဆၢကီၢ်ဆၢ ဝံၤဘျီန့ၣ်ဒီး ပာ်လီၤစ့ၢ်ကီးဝဲဒၣ်အခီၣ်ချ့သုးသ့ၣ်တဖၣ် ဒ်သိးဒီးတၢ်လိၣ်တၢ်ဆှါမ့ၢ်အိၣ်ထီၣ်တမံၤမံၤ လၢတၢ်စုကဝဲၤမ့ၢ်ဂ့ၤ, လၢတၢ်ဖံးစၢၤမၤစၢၤမ့ၢ်ဂ့ၤ, လၢတၢ်ဟးဆှၣ်တၢ်သ့ၣ်တဖၣ်မ့ၢ်ဂ့ၤ, လၢတၢ်အံးထွဲကွၢ်ထွဲဝဲဒၣ်ပှၤကီၢ်ကၠီၣ်တဲၣ်ဖိ အတၢ်အိၣ်တၢ်ဆိး အဒၢးအလီၢ်အတၢ်ထူးတၢ်တီၤသ့ၣ်တဖၣ်မ့ၢ်ဂ့ၤန့ၣ် အသုဝဲအိၣ်ကတဲာ်ကတီၤဃာ်အသးထီဘိန့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်လၢအဂုၤအဂၤသ့ၣ်တဖၣ်ဒ်အမ့ၢ်ဝဲဒၣ် လၢပၢပြးတကပၤလၢ Red Cross ယိၤကိးဝဲဒၣ်လၢ กาชาด သ့ၣ်တဖၣ်သနာ်က့ အသုဝဲ အိၣ်ဒီးတၢ်ကတဲာ်ကတီၤဃာ် ဒ်သိးဒီးကဟ့ၣ်ဝဲဒၣ်တၢ်မၤစၢၤ လၢပှၤလၢအစံၣ်ဃီၤဝဲဒၣ်လၢအံၤတကပၤ တဲဝဲဒၣ်မၤစၢၤဝဲဒၣ်တၢ်ဒိသူၣ်ဒိသးအတၢ်မၤစၢၤန့ၣ်လီၤ. မ့မ့ၢ်လၢယိၤသုးအဝဲဒၣ် เฉพาะกิจราชมนู အခိၣ် พันเอกณัฐกร เรือนทิพย์ န့ၣ်ဒီး အဝဲဒၣ် လၢအကတၢၢ်န့ၣ် တၢ်ကစီၣ်ကွဲးက့ၤဝဲဒၣ်လၢအဝဲနုာ်လီၤဝဲဒၣ်လၢ တၢ်ဒုးတၢ်ယၤ လၢတၢ်အိၣ်သးလၢထံဆၢကီၢ်ဆၢသ့ၣ်တဖၣ် ဟဲနုာ်လီၤကွၢ်ဝဲဒၣ်တၢ်ဟူးတၢ်ဂဲၤသ့ၣ်တဖၣ် လၢအနီၢ်ကစၢ် တုၤဝဲဒၣ်လၢဖိဖြၣ်လၢတၢ်တကပၤစ့ၢ်ကီးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အနီၢ်ကီၢ်န့ၣ်ဒုးအဝဲ พันเอกณัฐกร เรือนทิพย์ န့ၣ် ပထံၣ်ဘၣ်လၢအဝဲ တုၤလၢတၢ်လီၢ် ကိးဘျီဒဲးလီၤ. တၢ်ဒုးတၢ်ယၤအလီၢ်ကဲထီၣ်သးဖဲလဲၣ်န့ၣ်ဒီး ပထံၣ်လၢအဝဲလဲၤတုၤလၢအပျဲၢ်ခီၣ်ထံးမးမးလီၤ. အဃိသတးဒီးန့ၣ်ဒုး အဝဲမ့ၢ်ပှၤတဂၤလၢအိၣ်လၢထံဆၢကီၢ်ဆၢ ထီဘိတပယူာ်ဃီလီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်လၢအကဲထီၣ် ယဆိကမိၣ်သးတၢ်ကစီၣ်သ့ၣ်တဖၣ်အံၤန့ၣ် ကမ့ၢ်ဝဲဒၣ်တၢ်ကစီၣ်လၢအကဲထီၣ်သးဖဲ မဟါတနံၤ ဝံၤဘျီန့ၣ်ဒီး ယိၤအတၢ်ကစီၣ်န့ၣ် အဝဲကဟံးန့ၢ်ဝဲဒၣ်တၢ်ကစီၣ်လၢမဟါတနံၤန့ၣ်ဒီး အဝဲကဟဲက့ၤပာ်ဖှိၣ် ဝံၤဘျီန့ၣ်ဒီး ဟဲက့ၤကွဲးဒုးသ့ၣ်ညါက့ၤ ပဝဲဒၣ်သ့ၣ်တဖၣ် လၢတၢ်တနံၤညါအံၤန့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် ယိၤတဲဝဲ ความคืบหน้า တၢ်လၢအကဲထီၣ်ပာ်ထီၣ် ဒ်ပသ့ၣ်ညါဘၣ်အသိးလၢတၢ်နုာ်လီၤမၤန့ၢ်ကွံာ်ဝဲဒၣ် ပယီၤအပၢၤကီၢ်ရူၢ်လၢအိၣ်ဝဲဒၣ်လၢဝီၤလ့ၤ ဘၣ်ဆၣ်နာ်က့ဒီး တဲဝဲပၢၤကီၢ်ဒုးတအိၣ်ဘၣ် အိၣ်ဝဲဒၣ်လၢပယီၤအသုးသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး ပပှၤဒုးဘၣ်ဒိခံဂၤ ပယီၤသုးဃီသံဝဲဒၣ်သၢဂၤ လၢရူၢ်အပူၤန့ၣ်လီၤ. မ့မ့ၢ်လၢ တၢ်အိၣ်သးလၢအဂုၤအဂၤသ့ၣ်တဖၣ်ဃီန့ၣ်ဒုး ယိၤတၢ်ကစီၣ်တကွဲးဝဲဒၣ်ဘၣ် မ့ၢ်တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးထံးအါလဲၣ် တဲတဘၣ်ဘၣ်. ဘၣ်ဆၣ်နာ်က့ဒီး ဒ်သိးဒီးပသ့ၣ်ညါအသိးန့ၣ်ဒုး တၢ်သီၣ်တၢ်သဲဒ်တၢ်ထုးထုးလီၤ. လၢမဟါအတဟါတနံၤ မဟါတနံၤ ဒီးတနံၤညါအံၤစ့ၢ်ကီး ယဲဒၣ်ဃီန့ၣ်ဒီး ယလဲၤဒုးယလဲၤ ဘူးထီၣ်ဘူးလီၤဖဲတၢ်တခွံတၢ်တခီၣ်န့ၣ်က့ ဘၣ်ဆၣ်နာ်က့ဒီး ယဆိကမိၣ်သးလၢယကလဲၤဒီး ယကနၣ်ဃီၤဘၣ်ယၤပှၤတဲဝဲယိၤသုးဘ့ၣ်မုၢ်ဘ့ၣ်ပှၢ်အိၣ်ရးမး အဃိတၢ်တနံၤဒီး ယဆိကမိၣ်သးလၢလဲၤတဘၣ်ဘျီ ကကဲထီၣ်တၢ်တံာ်တၢ်ဘျးကဲၤသ့ၣ်သ့ၣ်, လဲၤနာ်က့တမ့ၢ်လၢဒိတၢ်ဂီၤမူ မဒုမတၤဘျ့ဘျ့ဆှီဆှီဘၣ်အဃိတၢ်ဒီး ဆိကမိၣ်ယတလဲၤညီလၢၤဘၣ်. အဝဲအံၤန့ၣ်ဒီးမ့ၢ်ဝဲဒၣ်တၢ်ကစီၣ် လၢဘၣ်တၢ်ကွဲးဖျါထီၣ်ဝဲဒၣ် လၢ Matichon Online န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲထဲအံၤလီၤ. တၢ်ဘျုး.